ဟဲက့ၤဟဲကီဒဲးနီၤ, တနံၤညါယကဟဲတဲပၠးဝဲဒၣ်သ့တၢ်ကစီၣ်တခါ ဘၣ်ဃးဝဲဒၣ်ဒီးပိာ်ခွါတဂၤမ့ၢ်နီၤ, အဝဲမ့ၢ်ဒ်စံးဝဲဒၣ်ပိာ်မုၣ်တဂၤဝံၤဘျီန့ၣ် တဲဝဲဒၣ်လၢခီပညီ တဲပြဲၤမ့ၢ်နီၤ, တၢ်မုၢ်ဃၢ်တၢ်လီၤဒီးအသးအဃိသတး တၢ်မုၢ်ဃၢ်ဒ်စံးဝဲလီၤမ့ၢ် တမ့ၢ်သးဘၣ်မ့ၢ်နီၤ, အဝဲဒၣ် ပှၤမီတဲာ်ကစ့ၢ်သမါတဂၤမ့ၢ်နီၤ, အကဲဝဲဒၣ်တနံၤန့ၣ် ပိာ်မုၣ်ဖိတဂၤမ့ၢ်နီၤ, အဝဲကလဲၤဝဲဒၣ်လၢအသကိးအိၣ်လၢဘီကီးမ့ၢ်နီၤ, န့ၣ်ဘျီဒီး အဝဲလဲၤတုၤလၢအသကိးဘျီဒီး အဝဲပကတဲယၤထံၣ်လိာ်သးဒီးသမူသကိးလၢအိၣ်ဘၣ်သကိးဃုာ်ကၠိ သကိးဖိလီၢ်လံၤကန့ၣ်ဘျီဒီး အဝဲအီၣ်သကိးအီသကိးတၢ်ယါနီၤ, အီၣ်သကိးတၢ်တုၤလၢ မုၢ်နၤခီ 3 နၣ်ရံၣ်ဘျီဒီး အဝဲမုၢ်ဂီၤခီ 3 နၣ်ရံၣ်မ့ၢ်နီၤ, အဝဲကလဲၤကဒီးလၢအသကိးလၢအဂၤတဂၤအိၣ်အဃိသတး အဝဲ ငါဝဲဒၣ်တဲာ်ကစံမ့ၢ်နီၤ, ငါထီၣ်ဝဲဒၣ်တဲာ်ကစံဒီး ဖဲလၢမုၢ်ဂီၤခီ 3 နၣ်ရံၣ်အဆၢကတီၢ်န့ၣ် အဝဲ လၢခံဘျီအဝဲဒီးတဲာ်ကစံဘျီမံဘၣ်သးမ့ၢ်နီၤ, ဘျီန့ၣ်မံဖဲသ့ၣ်နီၣ်ဘျီန့ၣ် အိၣ်ဝဲဒၣ်လၢ ဒၢးခါတဖျၢၣ်အပူၤမ့ၢ်နီၤ, ဘျီန့ၣ်ကူကၤန့ၣ်တအိၣ်လၢၤဘၣ်မ့ၢ်နီၤ, ဒီးတထံၣ်ပှၤညီနီတဂၤလၢၤဘၣ်, ဒီးအဝဲဖုသ့ၣ်နီၣ် အဝဲဖုးဘၣ်သးမ့ၢ်နီၤ, ဒီးအဝဲ ဆိကမိၣ်သးအံၤ အဝဲပှၤမ့ၢ်ဒ့စံးတဂၤဂၤလံမ့ၢ်နီၤ, ဒီးအနီၢ်ကစၢ်ဒၣ်ဝဲလဲၤအိးထီၣ်တၢ်မုၢ်တၢ်ရၤဘျီလဲၤဝဲဒၣ်လၢတၢ်ဆါဟံၣ် လဲၤသမံသမိးကွၢ်ဝဲဒၣ်အသးလၢခီပညီ ပှၤပဒ့စံးဧါ တပဒ့စံးဘၣ်ကန့ၣ်မ့ၢ်နီၤ, ဒီးအဝဲအလဲၤမၤကွၢ်လၢတၢ်ဆါဟံၣ်ဒီးပှၤပဒ့စံးဒီးပှၤတၢၢ်နီၢ်ကီဒီး ဘျီလဲၤအိးထီၣ်ဃာ်တၢ်မုၢ်တၢ်ရၤဘျီလၢခံ တဲာ်ကစံသမါတဂၤန့ၣ်မ့ၢ်နီၤ, ပှၤဖီၣ်ချုးမ့ၢ်နီၤ, ဒီးဖဲန့ၣ်ပှၤသမံသမိးဒီးအဝဲတဲဝဲဒ်လဲၣ်မ့ၢ်နီၤ သးမၤတၢ်ခါန့ၣ်ဒ်မ့ၢ်မ့ၢ်နီၤ, ကဲတမ့ၢ်သးဘၣ်နီၤ, ခီဖျိလၢ တၢ်မုၢ်ဃၢ်မ့ၢ်နီၤ, တဲပြဲၤလီၤဒီးအသးအဃိသတးန့ၣ် အဝဲဒၣ် တမ့ၢ်သးမၤဘၣ်နီၤ, တဲပြဲၤတၢ်ဂၤဝဲလီၤမ့ၢ်နီၤ, အဃိသတးန့ၣ် တဲပြဲၤပဒ့စံးဂ့ၤ နပဒ့စံးဂ့ၤဂ့ၤနီၤ, ပကိးဒီးဖီၣ်ဃာ်အီၤလံမ့ၢ်နီၤ, ခီဖျိလၢဟးမၤဝဲဒၣ်အသးကကအံၤမ့ၢ်နီၤ, အဃိသတးန့ၣ် တၢ်ဂ့ၢ်တၢ်ကျိၤဒ်အိၣ်ဝဲဒၣ်ကကအံၤလီၤမ့ၢ်နီၤ, တၢ်ကစီၣ်ဒ်ပၢၢ်ထီၣ်ဘျီမံၤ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 လီၤမ့ၢ်နီၤ, တၢ်ဘျုးနီၤ. Thank you for watching.